လၢဂ့ၤ ဟါလၢဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, ယအဲၣ်ဒိးဟဲပာ်ဖျါထီၣ်ကီၢ်ခိၣ် အနုထံ ဆၣ်ဝံရကူ အတၢ်ကတိၤတခါနၤ, အနီၢ်ကီၢ်န့ၣ် အတမ့ၢ်တၢ်လီၤထိၣ်လီၤဆီက့ဘၣ်နီၤ, ဘၣ်ဆၣ်သနာ်က့ အတၢ်ကတိၤတခါအံၤန့ၣ် အကသူဝဲဒၣ် ကၠီၣ်တဲၣ်သူတၢ်ကတိၤ จิตวิทยา psychology ဒီးပတယာ်တဘၣ်ဘၣ်. တၢ်ပှၤခိၣ်ပှၤနၢ်အပတီၢ်ထီနီၤ မ့ၢ်ကဲဝဲဒၣ်ကီၢ်ခိၣ်, တဲဝဲဒၣ် อนุทิน อวยพรสงกรานต์ 69 ของประชาชนมีความสุข ร่วมสืบสานประเพณีไทย เป็นเจ้าบ้านที่ดี รับบท ตั้งเป้าหมาย อนุรักษ์ส่งเสริมผลักดันประเพณีสงกรานต์ หมุดหมายสำคัญท่องเที่ยว เที่ยวทั่วโลก ต้องการ นักท่องเที่ยวทั่วโลกต้องการ တဲဝဲဒၣ်ဒ်န့ၣ်, တဲဝဲဒၣ် အနုထံ ဆၣ်ဝံရကူ လၢအမ့ၢ်ကီၢ်ခိၣ်န့ၣ် အဝဲပာ်ပနီၣ်လီၤဝဲအတၢ်ပနီၣ်န့ၣ် တဲဝဲဒၣ်တနံၣ်ညါအံၤ မၢဝဲဒၣ် ဟ့ၣ်ဝဲဒၣ် ထံဖိကီၢ်ဖိကအိၣ်ဒီးတၢ်သူၣ်ခုသးခုဒီးကတူၢ်လိာ်ဝဲ ပှၤဟီၣ်ခိၣ်ဒီဘ့ၣ်လၢကဟဲ အထံ ကံနါ ဝံၤဘျီဒီးတၢ်ပနီၣ်လၢအပာ်လီၤဝဲဒၣ်န့ၣ် ကမ့ၢ်ဝဲဒၣ်စ့ လဲၤတရံးလၢကီၢ်ကၠီၣ်တဲၣ်ပူၤ အဝဲဒၣ်န့ၣ် ယတဲတဘျီလံနီၤ, ဘၣ်ဆၣ်တမ့ၢ်အနုထံစံးဝဲဘၣ် တၢ်တဘျီညါအံၤနီၤ, အနုထံ ဆၣ်ဝံရကူ နီၤ မ့ၢ်ဝဲဒၣ်ကီၢ်ခိၣ် လၢအတၢ်ကတိၤလီၤတၢ်တနံၣ်ညါအံၤ အဝဲဒၣ်အါမးခးဝဲတဘျုးမံၤ သိတလၢဘၣ် တၢ်မုာ်တၢ်ခုၣ်ကအိၣ်, တၢ်လၢတၢ်ပှဲၤကအိၣ်, ဒီးပကတဲဒ်လဲၣ် ပှၤလၢဟဲန့ၣ် ကပလၢၢ်ဘၣ်ဝဲဒၣ် တၢ်တခါခါ လၢအဝဲဒၣ်ဟဲလိာ်ကွဲဝဲဒၣ် สงกรานต์ မ့ၢ်ပကတဲမး တၢ်လီၢ်လၢကီၢ်ကၠီၣ်တဲၣ်ပူၤ မ့ၢ်တၢ်ဂ့ၤလီၤ တၢ်လီၢ်အတကမၣ်ဘၣ် မ့ၢ်တၢ်လၢအဂ့ၤ, ပဝဲဒၣ်ပလိာ်ကွဲမုာ်ယတၢ်ကိၢ်ခါပှၤလူၤပှၤဒၢးထံ ဒ်သိး clip လၢယပာ်ဖျါထီၣ်မုၢ်ဂီၤတ clip န့ၣ် ဒီးကၠီသ့ၣ်ခံန့ၣ် အဝဲဒၣ်န့ၣ်မ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. ဒီး တၢ်လၢအလီၤဆီလီၤထိၣ်ဒ့ၣ်န့ၣ် အအိၣ်မးဒီပုၢ်ဝဲၢ်သ့ၣ်နီၤ, ကတဲပၠးကွၢ်တစဲးဖိ, ဘၣ်ဃးလၢအနုထံ ဆၣ်ဝံရကူ အတၢ်ပာ်လီၤသး စံးဝဲဒၣ်ဒ်အံၤနီၤ. ခီတထံၣ်အိၣ်ကီး, OK, တၢ်လီၢ်တမ့ၢ်တၢ်ယိယိဘၣ်, စံးဝဲဒၣ်ဒ်န့ၣ်, မ့ၢ်ဝဲဒၣ်ယိၤအနံၣ်ထီၣ်သီ, ဒီးထံကီၢ်တဘျုးဘ့ၣ် အနံၣ်ဆီတလဲ နံၣ်ဆဲးဆၢ, အဃိသတးန့ၣ် မ့ၢ်ဝဲတၢ် တူၢ်လိာ်က့ၤဖိလံၤသ့ၣ်တဖၣ်လၢ စုဒုၣ်တီၤလိၤ, ပမ့ၢ်တဲမးလၢပနၢ်ပၢၢ်အီၤသ့ကန့ၣ်နီၤ, อ้อมกอด ကၠီၣ်တဲၣ်သူတၢ်ကတိၤနီၤ, မ့ၢ်တၢ်အိၣ်ခိးကွၢ်လၢ်ဝဲဒၣ်ဖိသ့ၣ်တဖၣ်ကဟးက့ၤလၢအမိၢ်ပၢ်တၢ်ဖီၣ်ဟု အစုဒုၣ်တီၤလိၤ, ဘၣ်မတၤဒ်လဲၣ်, တၢ်မၤသးကဲ အနံၣ်လၢကယၤ 100 200 လံ လၢကီၢ်ကၠီၣ်တဲၣ်ပူၤတၢ်မၤသး, မ့မ့ၢ်လၢတၢ်လီၢ်ခါနံၣ်ထီၣ်သီလၢ အဝဲဒၣ် ပကတဲမး ခးနးအနံၣ်မ့ၢ်ဂ့ၤ, နီၢ်လီၤဘိးဒၣ်အနံၣ်မ့ၢ်ဂ့ၤ, တၢ်ခံခါလၢာ်န့ၣ် မ့ၢ်တၢ်ပနီၣ်လၢပှၤကိးဂၤဒဲးလၢအအိၣ်လၢခူပူၤဝ့ၢ်ပူၤ ဟးက့ၤလၢအဝဲသ့ၣ်အမိၢ်ပၢ်အဒူၣ်ဖိထၢဖိ အစုဒုၣ်တီၤန့ၣ်လီၤ. အနုထံ ဆၣ်ဝံရကူ စံးဝဲဒၣ်လၢအမ့ၢ်ကီၢ်ခိၣ်န့ၣ် တဲဝဲဒၣ် မ့ၢ်တၢ်တူၢ်လိာ်အိးထီၣ်က့ၤတၢ်ခွဲးတၢ်ယာ်လၢ ဖိလံၤကဟးက့ၤလၢမိၢ်ပၢ်အစုဒုၣ်တီၤ မ့ၢ်တပှၢ်တၢၢ် ဟးက့ၤဒီး ဘူၣ်ထီၣ်ဘါထီၣ်ဘါလီၤအမိၢ်ပၢ် ဟ့ၣ်ဝဲဒၣ်အမိၢ်ပၢ်လၢတၢ်လၢအမိၢ်ပၢ်လိၣ်ဘၣ်ဝဲ တၢ်လၢအမိၢ်ပၢ်အီၣ်ဝဲဝံၣ်, ဒီးအမိၢ်ပၢ်ဒီး အိၣ်ဝဲန့ၣ်ဆိၣ်ဂ့ၤဆိၣ်ဝါဒီးဆူတီန့ၢ်အီၤ လၢတၢ်လီၢ်ဆၢကတီၢ်, ဒီးအနုထံ ဆၣ်ဝံရကူ လၢအမ့ၢ်ကီၢ်ခိၣ်န့ၣ် တဲဝဲဒၣ် ယဆၢဂ့ၤဆၢဝါလၢတၢ်အီၣ်ကုာ်အီပှဲၤ, ယဆၢဂ့ၤဆၢဝါနသုလၢတၢ်ပူၤဖျဲးဒီး တၢ်တတၢၢ်တနးသ့ၣ်တဖၣ်, ပှၤလၢအဲၣ်အမိၢ်ပၢ်သ့ၣ်နီၣ်က့ၤအမိၢ်ပၢ် က့ၤတုၤလၢအမိၢ်ပၢ်အိၣ်သ့ၣ်တဖၣ်န့ၣ် ကဒိးဘၣ်တၢ်အမုာ်ဒီးတၢ်ဆိၣ်ဂ့ၤန့ၣ်လီၤ. အဝဲဒၣ်န့ၣ် မ့ၢ်အနုထံ ဆၣ်ဝံရကူ အတၢ်ကတိၤ, တၢ်လၢပှၤခိၣ်ပှၤနၢ်ကဲကီၢ်ခိၣ်ယါန့ၣ် ကတိၤတၢ်န့ၣ် နမ့ၢ်မၤထွဲန့ၣ် ယဆိကမိၣ်သးတန့ၢ်ခဲလၢာ်ဘၣ်နာ်က့ တကဲထီၣ်တၢ်သးခုခဲလၢာ်ဘၣ်နာ်က့ တဝၢ်ဖးဖီဒုး ကဘၣ်ကဲထီၣ်ဝဲသုးကိးမီၢ်တကိးဒီပုၢ်ဝဲၢ်နီၤ. အဝဲဒၣ်န့ၣ် မ့ၢ်ကီၢ်ခိၣ်လၢကီၢ်ကၠီၣ်တဲၣ်ပူၤအတၢ်ဆၢဂ့ၤဆၢဝါဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ် ကမျၢၢ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲအးလီၤဝဲသုးခိၣ်သုးနၢ်သ့ၣ်တဖၣ် ဒီးပှၤလၢအဘၣ်မူဘၣ်ဒါသ့ၣ်တဖၣ်လၢ ဖးနၢဖးတၢ်လၢတၢ်ကၠီခံကိးကပၤဒဲး, အခါခါအံၤန့ၣ် အဝဲနာ်န့ၢ်ဝဲတသ့ဘၣ် ဘၣ်မတၤဒုးလဲၤဖဲတၢ်လီၤဆၢကတီၢ်န့ၣ် ပှၤလူၤခးသံဝဲပှၤဘၣ်မူဘၣ်ဒါသ့ၣ်တဖၣ်, သုးသ့ၣ်တဖၣ် ပၢၤကီၢ်သ့ၣ်တဖၣ်လၢဟ့ၣ်လီၤသး, အဝဲန့ၣ်ဖးတၢ် အတၢ်အိၣ်သး, ပှၤမၤတၢ်သ့ၣ်တဖၣ်မတၤတဂၤလဲၣ်ဒုး ဒီပုၢ်ဝဲၢ်သ့ၣ်ညါလီၤ. ပတလိၣ်တဲအါလၢၤဘၣ်. ပှၤအဲၣ်တၢ်စုဆူၣ်ခီၣ်တကး ပှၤလၢကအဲၣ်ဒိးထုးဖးဝဲကီၢ်ကၠီၣ်တဲၣ်န့ၣ် ကဲဝဲဒၣ်ကီၢ်ခံဘ့ၣ် လီၤဆီဒီး လၢကီၢ်ရ့ၣ်သၢဘ့ၣ် လၢကွၢ်တိၢ်ကၠီခံန့ၣ် မၤဝဲဒၣ်, ဘၣ်ဆၣ်အနုထံဆၣ်မုၢ်ရကူ မၢဝဲဒၣ် ပၢၤကီၢ်မ့ၢ်ဂ့ၤသုးမ့ၢ်ဂ့ၤ သူဝဲဒၣ်တၢ်အဲၣ် ဒီးတၢ်သးကညီၤသ့ၣ်တဖၣ် ကွၢ်ထွဲစၢၤလၢထံဖိကီၢ်ဖိ ဒီးပှၤကမျၢၢ်သ့ၣ်တဖၣ်န့ၣ်လီၤ. အဝဲဒၣ်မ့ၢ်ဝဲဒၣ်တၢ်ကစီၣ်တခါလၢဘၣ်ဃးလၢ တၢ်တူၢ်လိာ်ဝဲယိၤအနံၣ်ထီၣ်သီ ပှဲၤဒီးတၢ်ယူးယီၣ်ပာ်ကဲ